ဝဲဒိၣ်ဖု, နံၤညါန့ၣ်ဟဲမၤလၢနုလီၤ တိၢ်ဝဲလံအံၤ, ကဲဒ်အံၤ နဟဲမၤလီၤ. ဟဲမၤချံအိၣ်ဖျဲၣ် တၢ်ကိၢ်ခါအီၤ. တၢ်ကိၢ်ခါ, တၢ်ကိၢ်ခါ မ့ၢ်လၢၤဘၣ်လံ, ဘၣ်လၢတၢ်ကိၢ်ခါ, လၢပှၤကမၤကြၢးဖဲလီၤအံၤ တဂၤလၢစကၤလီၤအံၤ တစိၤဒွဲ, တဒွဲတဒွဲ, လၢတဒွဲ, လၢဒွဲ zebra တဲဝဲ, လၢတဒွဲ, လၢတဒွဲဒီး တဂၤတဒွဲဒီး, ဝံၤလၢဂၤဒီး လၢဂၤဒီး ကဲဟးဒီး ယကွဲဒီး ကၠီဖိယ့မး နတွဲကၠီဖိယ့န့ၣ်, ကၠီဖိယ့ဒီး တနံၤညါအံၤ, တနံၤညါအံၤ တဂၤ ဘ့ၣ်ဆၢကတွဲဒၣ်ဝဲအံၤ, ဘ့ၣ်ဆၢက, ဒ်န့ၣ်နဘၣ်ဘ့ၣ်အံၤဒီး နမ့ၢ်ဘၣ်ဘ့ၣ် နတဘ့ၣ်, အိၣ်ဖျဲၣ်ဒီးနဘၣ်ဘ့ၣ်လီၤကီၢ်နီၤအံၤ, လၢဒၢးမ့ၢ်ဒိဖိတၢ်ဂီၤနဘၣ်ပျးလီၤ, ဝဲ, တနံၤညါနီၤ ပမၤဝဲဒၣ်, လၢပမၤဝဲ, တနံၤညါအံၤ ဝါဒံခါဖိ, အဂၤလၢဖၢအီၤအံၤ, အဂၤအံၤဖိဒိၣ်မုၣ်လၢဖၢ, တနံၤညါဟဲဟီၣ်ကိးပှၤ, ကၠီကျိၤမ့ၢ်လီၤဒ်ဟးလီၤတံၢ်, အဂၤဒ်နီၢ် Victoria ဝဲန့ၣ်, အလဲၤပထၢသ့ၣ်ညါဘၣ်, ဝဲတဘ့ၣ်ယၤ, ဝဲနီၢ်ဘီမိၢ်မ့ၢ်လီၤ, ဝဲတဘ့ၣ်နီၤ တနံၤညါနီၤ, Family Park, တနံၤညါ, တနံၤညါကဲဝဲဒၣ်ပမၤ, ပကမၤဝဲဒၣ်အဝဲ, ကျိဖျၢၣ်မး, ဟံၣ်ဖိဃီဖိန့ၣ်, မၤလီၤမီၢ်ကထါဒၢလံ, အိၣ်ဒံးထီၣ်သးလံနီၤ မီၢ်ကထါဒၢန့ၣ် ကၠိဖိလီၤမီၢ်ကထါန့ၣ်, လီၤနီၤ, ကၠိဖိထံၣ်လီၤသးနီၤအံၤ, ကၠိဖိကမၤဝဲဒၣ်, ကဲ တနံၤညါနီၤ, တနံၤညါ တနံၤညါန့ၣ်, တနံၤညါပကမၤဝဲဒၣ်, ဟံၣ်ဖိဃီဖိနီၤ, Christmas, Christmas, ကဲ, ကၠိဖိလီၤ ပကပျးသုနီၤ, ပကပျးလၢကွဲသုလၢနီၤ ပမၤကျိဖျၢၣ်, ညါဧၢ, အိၣ်ဆူၣ်အိၣ်ချ့နီၤ, Merry Christmas to you. ကဲ, ကဲလီၤ လၢပျးသုလံနီၤ, ဖိသဒါ ဖိသဒါနီၤ ဒ်န့ၣ်ဖိဒါန့ၣ်, ယွၤ ထီၣ်ဘါထီၣ် အိၣ်ဒီးတၢ်သံ တၢ်လၢယိာ်ပူၤကၠိၣ်လီၤ. ပဝဲခဲလၢာ်စ့ၢ်ကီး လၢခရံာ်အိၣ်ဖျဲၣ်အဆၢကတီၢ် ပကအိၣ်ဒီးတၢ်ထီၣ်လီၤသးလၢယွၤအမဲာ်ညါန့ၣ်တက့ၢ်. တၢ်ရၤပာ်လုၢ်အါန့ၣ် ခရံာ်အိၣ်ဖျဲၣ်အသးန့ၣ် မ့ၢ်ကစၢ်လၢအသူၣ်အိၣ်အသးချံအတၢ်မၤအသး, တုၤတမံၤ ကၤဘြံၤအ့လး တဲဘၣ်နၢ်မၤရံ, နကဒၢထီၣ်အဝ့ၢ်လီၤ. နၢ်မၤရံ ခိၣ်ကဖီနၢ်ကဖီစဲက့ၤအီၤ, ဘၣ်ဆၣ်လၢအံၤတူၢ်လိာ်ယွၤတၢ်ဘၣ်အသးလီၤ. ဒီးယိၤသးစ့ၢ်ကီး နၢ်ဟူဘၣ်တၢ်အဲၣ်အတၢ်အဲၣ်တီအိၣ်လၢအသူၣ်အသးလီၤ. အသးဘၣ်ဒိလီၤ. ဘၣ်ဆၣ်တဲဘၣ်တၢ်ဂ့ၢ်တၢ်ကျိၤ လၢတူၢ်လိာ်ယွၤတၢ်ဘၣ်သးလီၤ. ပဝဲခဲလၢာ် ပတၢ်ဂ့ၢ်တၢ်ကျိၤ ပတၢ်အိၣ်မူအိၣ်ဂဲၤအကါဒိၣ် ဆံးအါဆံးအါ နာ်က့ တုၤယွၤလိၣ်ဘၣ်ဒီးပကအးလီၤပသး တၢ်အိၣ်မူခဲလၢာ်အပူၤ ဒီးယွၤ. တၢ်ကုၢ် တၢ်ကုၢ်. တၢ်ကုၢ် တၢ်ကုၢ်, ဟီၣ်ခိၣ်ချၢလၢသးခု, တၢ်ဘံၣ်ဘၣ်ဝံၤ ဟီၣ်ခိၣ်ချၢလၢသးဝံဝံၤ.